အိၣ်မုာ်ဆိးပၢၤ ကိးဒံကိးဂၤနီၤ တမူတကိးနီၤ အဝဲတၢ်တ clip ညါအံၤ အဝဲဒၣ် အကုၤထီၣ်ဝဲလၢ จังหวัดระยอง နီၤ တမူတကိး လၢ จังหวัดระยอง န့ၣ် တဲဝဲဒၣ်ကဲကဲအံၤ တဲဝဲဒၣ်နီၤ တၢ်ပိာ်မုၣ်တဂၤ အနံၣ် 23 နံၣ်ဒ်လီၤ တမူတကိး အနံၣ် 23 နံၣ်ဒ်လီၤ အကဲဝဲဒၣ်အဝဲဒၣ်လၢ အဝဲဒၣ်ပာ်ညီလၢပယီၤကီၢ်ပၤနီၤ အကိးဝဲဒၣ်လၢ အဝဲဒၣ်လၢ ပှၤပယီၤကီၢ်အတဲကဲန့ၣ်နီၤ အတၢ်နံၣ် 23 နံၣ်ဒ်လီၤ ဘၣ်ဆၣ်အတၢ်ဟဲအိၣ်လၢအဝဲဒၣ်လၢ แคมป์คนงาน နီၤ တမူတကိး တၢ်ဟဲမၤတၢ်ဘၣ်ဃးလၢ แคมป์คนงานก่อสร้าง နီၤ တဲဒၣ်တၢ်ဟဲန့ၣ် အတၢ်ဒၢထီၣ်ဝဲအဖိတဂၤန့ၣ် န့ၢ်ဝဲဒၣ် 7 လါလံနီၤ တမူတကိး 7 လါလံန့ၣ် အတဲဝဲဒၣ်အလုၢ်ဝဲတကဲဘၣ် တဲဒၣ်အတၢ်ဆိကမိၣ်ဝဲဒၣ်လၢအလုၢ်ဝဲတကဲဘၣ် ဝံၤဝီန့ၣ် အစၢ်ဝဲဒၣ်လၢကသံၣ်နီၤ တမူတကိး ကသံၣ်လၢအီၣ်လီၤတဲာ်ဝဲအဖိန့ၣ်နီၤ အစၢ်ဝဲဒၣ်လၢ TikTok ပူၤနီၤ တမူတကိးနီၤ ဖီကသံၣ်ဟဲထံၣ်ကီးန့ၣ် ဖီကသံၣ်ဟဲထံၣ်ကီးန့ၣ် တမူတကိးဝဲ အီၣ်ဝဲအီၣ်ဝဲ သၢနံၤတဲဒၣ် ခံသီသၢသီနီၤ တဲဒၣ် ဝံၤဝီန့ၣ် အဖိလီၤတဲာ်ဝဲန့ၣ် တမူတကိးနီၤ အဖိလီၤတဲာ်ထံၣ်ကီးန့ၣ် တမူတကိး ဝံၤဝီန့ၣ် အဝဲဒၣ်လၢ အဝဲဒၣ်မၢဝဲဒၣ်လၢ ဒ်သိးအလဲၤခူၣ်လီၤဝဲအပူၤနီၤ လဲၤခူၣ်လီၤဝဲအပူၤဖဲဖဲဘူးဒီး အဝဲဒၣ် အတၢ်လီၢ်တၢ်ကျဲလၢအအိၣ်န့ၣ်လီၤ. လၢပှၤသ့ၣ်ညါကဲလဲၣ်န့ၣ် သ့ၣ်ညါတမူတကိး ပှၤသ့ၣ်ညါလၢအဝဲဒၣ်အီၣ်လီၤတဲာ်အဖိကဲလဲၣ်န့ၣ် သ့ၣ်ညါ အတဲဝဲဒၣ်အဖိလီၤတဲာ်ဝံၤမ့ၢ်ယၤ ဝံၤဘီန့ၣ် အမၤဟ့ၣ်လၢအ ตกเลือด တဲဝဲဒၣ်နီၤ တဲဝဲဒၣ်ဒ်သိးလၢ ပှၤကိးဝဲကဲလဲၣ် ပှၤဖိအိၣ်ဝံၤန့ၣ် ဒ်သိးလၢ အသွံၣ်လီၤကဲန့ၣ်နီၤ တမူတကိး အသွံၣ်လီၤ အသွံၣ်လီၤဝံၤဝီန့ၣ် အတၢ်တပတုာ်ဘၣ်နီၤ အတၢ်တပတုာ်ဘၣ်ထံကီးန့ၣ် အတဲဒၣ်အမၢအဝၤလဲၤဆှၢအီၤလၢအဝဲဒၣ် โรงพยาบาล နီၤ တမူတကိး လၢတၢ်ဆါဟံၣ်န့ၣ်နီၤ ဖီအလဲၤတၢ်ဆါဟံၣ်ထံကီးန့ၣ်နီၤ တၢ်ဆါဟံၣ် စးအီၤထံၣ်ယၤတမူတကိး တၢ်ဆါဟံၣ်ကွၢ်ဝဲဒၣ်အလီၤဆီလီၤလးရၤလၢတဲန့ၣ် အတၢ်ဒ်သိးလၢအတၢ်သွံၣ်လီၤသွံၣ်လီၤမးဒ်သိးလၢအဝဲဒၣ် အဖိဆံးကဲကဲန့ၣ်နီၤ တမူတကိးနီၤ ဝံၤဝီန့ၣ် အဝဲဒၣ်လၢ တၢ်ဆါဟံၣ် ซักประวัติ ထံကီးန့ၣ် စးစးစးဝဲဒၣ်ထံကီး သ့ၣ်ညါဝဲလၢအတၢ်မၤလီၤတဲာ်အဖိထံကီးနီၤ အဝဲဒၣ် โรงพยาบาล တၢ်ဆါဟံၣ်န့ၣ် အထိဝဲဒၣ်ပလံးနီၤ ပလံးလၢ สภ.นิคมพัฒนา จังหวัดระยอง နီၤ တမူတကိးနီၤ အထိဝဲဒၣ်ဝံၤဝီ พร้อม အဝဲဒၣ် เจ้าหน้าที่กู้ภัย နီၤ ဒီးပှၤကူၣ်ဖဲလၢပှၤလဲၤဘၣ် အဝဲဒၣ်ဘၣ်မူဒါဒူၣ်န့ၣ်နီၤ လဲၤလီၤဝဲဒၣ်လၢအဝဲဒၣ် แคมป์คนงาน နီၤ တမူတကိးလၢ ซอยแม่น้ำคู ตำบลแม่น้ำคู อำเภอปลวกแดง နီၤ တဲဒၣ်အတၢ်เป็นพื้นที่ที่รอยต่อกับอำเภอนิคมพัฒนา จังหวัดระยอง နီၤ တမူတကိးနီၤ အတဲဘၣ်လဲၤလီၤဝဲထံကီးန့ၣ်နီၤ အလဲၤလီၤကွၢ်ဝဲဒၣ် အဝဲဒၣ်လၢဒ်သိးလၢ အလဲၤစးဝဲဒၣ်မ့ၢ်နီၤ အလဲၤစးဝဲဒၣ်ဒ်သိးလၢပှၤကညီ အဝဲဒၣ်တမူတကိးလၢအတၢ်သ့ၣ်ညါဝဲန့ၣ် တမူတကိးတဲဝဲဒၣ်ကဲကဲအံၤ တဲဒၣ် တၢ်ပိာ်မုၣ်တဂၤန့ၣ် အတၢ်နံၣ် 23 နံၣ်ဒ်လီၤ 23 နံၣ်ဒ်လီၤဝဲန့ၣ် အတၢ်ဖိန့ၣ်အိၣ်တဂၤလံ ကဲအဖိဂၤန့ၣ် န့ၢ် 5 နံၣ်လံ အတၢ်အိၣ်ဒီးအမိၢ်အပၢ် လၢအအိၣ်ဒီးအဖံအဖုလၢပယီၤကီၢ်ပၤကဲန့ၣ်နီၤ အအိၣ်လၢပယီၤကီၢ်ပၤဘီန့ၣ် အဝဲဒၢထီၣ်အဖိန့ၣ် န့ၢ် 7 လါ တဲမးမးလီၤ သးလုၢ်တကဲဘၣ် တဲဘီးကး တဲတၢ်တတီၤညါ အတၢ်ဖံးတၢ်မၤတအိၣ်ဘၣ်နီၤ မ့ၢ်လၢအဝၤနာ်က့န့ၣ် အဝၤန့ၣ် ဟဲမၤတၢ်လၢဘီကိးပူၤန့ၣ် န့ၢ် 2 လါဒ်လီၤ တဲဒၣ်တမူတကိး ဝံၤဘီန့ၣ် အတဲဒၣ်ဒ်သိး ဆိကမိၣ်အလုၢ်ဝဲတကဲဘၣ် တဲဒၣ်အတၢ် စၢ်ဝဲဒၣ်ကသံၣ်အီၣ်လီၤတဲာ်ဖိန့ၣ် စၢ်ဝဲဒၣ်လၢ TikTok ပူၤဝဲဟးက့ၤအီၣ်ဝဲကဲန့ၣ်နီၤ တမူတကိးနီၤ ဟးက့ၤအီၣ်ဝဲအီၣ်အဖိလီၤတဲာ်ထံကီးန့ၣ် တမူတကိး ဖိလီၤတဲာ်ထံလီၤ အကစၢ်ကိးဝဲလၢအဒ့လီၤ အဖိဒ့လီၤ တဲဒၣ်ကစၢ်ကိးဝဲဖိဒ့ ဝံၤဘီန့ၣ် အကိးန့ၢ်ဝဲဒၣ်လၢ အဝဲဒၣ်လၢ ဒ်သိးအမုၢ်အခွါလၢအဟဲအိၣ်ဘၣ်ကိးဒူၣ်န့ၣ် မၢဝဲတၢ် ခူၣ်လီၤစၢၤအီၤ အဝဲဒၣ်ခူၣ်လီၤတၢ်ပူၤဒ်ယၤနီၤ ခူၣ်လီၤတၢ်ပူၤဝဲန့ၣ် အကပာ်လီၤဝဲအဖိ ခူၣ်လီၤအဖိပူၤန့ၣ်ဒီး တမူတကိး ခူၣ်လီၤဝဲထံကီးန့ၣ် အခူၣ်လီၤန့ၣ် ဘူးဘူးဒီးခဲန့ၣ်လီၤ. ဝံၤဝီန့ၣ် အဝဲဒၣ်ကူၣ်ဖးဒိၣ်န့ၣ် တမူတကိး ကူၣ်ဖးဒိၣ်န့ၣ် အလဲၤခူၣ်ထီၣ်က့ၤဝဲနီၤ လဲၤခူၣ်ထီၣ်က့ၤဝဲ လဲၤခူၣ်ထီၣ်က့ၤဝဲ ကၠိထီၣ်ဝဲပှၤဖိသၣ်န့ၣ် ပှၤဖိသၣ်န့ၣ် အကဲဝဲဒၣ် အပိာ်မုၣ်နီၤ ทารกหญิง တဲဒၣ်နီၤ အကဲပိာ်မုၣ် အတၢ်အိၣ်ဒီးအစုအခီၣ် ปกติ ဒ်လီၤ တဲဒၣ်ဝံၤဝီန့ၣ် အဝဲ ကၠိထီၣ်ဝဲ ကၠိထီၣ်ဝဲ ကလဲၤဆှၢဝဲဒၣ်လၢ โรงพยาบาล ကလဲၤ ชันสูตร အศพ နီၤ တဲဒၣ် ဒ်သိးတၢ်ဖိသၣ်ဂၤအံၤ အသံကဲလဲၣ်ကဲန့ၣ်မ့ၢ်နီၤ တမူတကိးနီၤ အတဲဝဲဒၣ်ကဲကဲအံၤ တဲဒၣ်လၢ အဝဲဒၣ် ဝံၤဝီန့ၣ် ဝံၤဝီန့ၣ် အဝဲဒၣ် အဖိအိၣ်ဝံၤဝီန့ၣ် အ ตกเลือด တမူတကိး အ ตกเลือด နီၤ အသွံၣ်လီၤသွံၣ်လီၤဝံၤဝီန့ၣ် အဝဲလဲၤဝဲ โรงพยาบาล โรงพยาบาล န့ၣ် သ့ၣ်ညါဝဲထံကီၢ်လၢ အဖိဆံးအမၤလီၤတဲာ်အဖိကဲကဲအံၤနီၤ အဃိန့ၣ် ကဲကဲလီၤ တမူတကိး နကဲပှၤမိၢ်တဂၤ အတဲဒၣ်လၢ နကဲပှၤမိၢ်တဂၤ အဝဲဒၣ် နီၢ်ကစၢ်န့ၣ် မ့ၢ်မိၣ်သးန့ၢ်နဖိဘၣ်န့ၣ် ယါခူန့ၣ် တသံၣ်န့ၣ် အဝဲဒၣ်ပျီလီၤနသးအိၣ်နီၤ ဒ်သိးယါခူအိၣ် နအီၣ်ဒ်သိးအီၣ်ယါခူ မ့မ့ၢ်ဘၣ်နဆံးယါခူနီၤ ကသံၣ်အီၣ်အိၣ် ကသံၣ်ဆံးအိၣ်နီၤ နမ့ၢ်မၤလိသးန့ၣ် မၤဒီးဒံၣ်ဖျီၣ်နၢ်ဟူဧါ တမူတကိးနီၤ အအံၤန့ၣ် အဝဲဒၣ်နတပီၣ်ကါနီတမံၤဘၣ် ပှၤဖိသၣ်ဒီးအဟဲကုထီၣ်ဝဲ နဟဲကုထီၣ်ဝဲဒီး နမၤအီၤကဲကဲအံၤ အလီၤသးကညီၤဒိၣ်မးနီၤ တမူတကိးနီၤ. အဃိအဝဲဒၣ်ပ ฝาก ကိးဒံကိးဂၤနီၤ ပှၤကညီလၢအတဲအါလၢဟဒ်သိးနမိၣ်သးန့ၢ်နဖိဒံးဘၣ်န့ၣ် ถุงยางอนามัยအိၣ်နီၤ ဒံဖျိအိၣ်, အဝဲ ยาคุม န့ၣ် အဝဲဒၣ်ပာ်ဆံးဝဲအိၣ်, အဝဲဒၣ်လၢပာ်အီၣ်ဝဲအိၣ်နီၤ, တၢ်တဒူၣ်န့ၣ် အဘၣ်အိၣ်လၢအဝဲဒၣ်လၢနလီၢ်မံပူၤမး တမူတကိးနီၤ, တၢ်နအိၣ်ဒီးနဖိနဝၤမးနီၤ. OK ကဲကဲန့ၣ်လီၤ တၢ်ဘျုး.